တဟါဒုး ဖုဖုမံလၤကဟဲတဲလီၤကတၢၢ်က့ၤလီၤ ဖိသ့ၣ်လံၤသ့ၣ်ဧၢ, ထံခံဆၢဒုးပှဲၤလံ, ဟဲဒုး ဖုမံလၤကဟဲတဲကတၢၢ်က့ၤလီၤ, အိၣ်လၢကီၢ်ပူၤ အိၣ်လၢကီၢ်ချၢ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ ကိးဂၤဒဲးလီၤ. ပှၤ ဒ်သိးလၢသဝီတဖျၢၣ်န့ၣ်အပူၤန့ၣ်ဒုး ပှၤအိၣ်တမျၢ်သဝီဒုး ပှၤအိၣ်တဘူၣ်အိၣ်တကဲလၢၤဘၣ်. အထံၣ်န့ၣ်ဒုး တဲပျးတၢ်န့ၣ်ဒုး အိၣ်ဝဲတဘူၣ်အိၣ်ဝဲတကဲလၢၤဘၣ်ဒုး မၤဘၣ်ဘၣ်ဒ်န့ၣ် ပှၤစံၣ်ထီၣ်လၢအံၤဒုးတၢ် တမျၢ်ခိၣ်အဖိမုၣ်ဒုး တၢ်အီၣ်အီၣ်ဝဲဒၣ်တၢ်န့ၣ် နထံၣ်န့ၣ်ဒုး ပှၤအိၣ်တဘူၣ်လၢၤဘၣ်ဒုး ပှၤတဲအီၤ ဖိဒိၣ်မုၣ်ဧၢ စံၣ်ဧါ အါအါ တဲဝဲဒၣ် သးပၢ်အိၣ်ခိးသးပၢ်တုၤလၢဟးက့ၤမး, အိၣ်ခိးတုၤလၢဟးက့ၤဒီးဒ်လဲၣ် ပှၤတဲအီၤ ပၢ်တဂၤမ့ၢ်အလဲၤအက့ၤဆူလဲၣ်သ့ၣ်ညါ နၤစံၣ်ယၤစံၣ် အိၣ်တီၢ်လၢထိၣ်ဖိဆီဖိ လၢဟံၣ်ပူၤလၢဃီပူၤပၢ်ဒုး အဝဲအီၣ်လၢာ်လံ နထံၣ်န့ၣ်ဒုး အဝဲအီၣ်ဝဲဒၣ်လၢာ်ဘျီဒုး ပှၤထံၣ်န့ၣ်န့ၣ် ဟးဃုအီၣ်က့ၤတၢ်တဘၣ်လၢၤဘၣ် နတၢ်တနံၤတခီန့ၣ်လၢ ပှၤတဝီတဖျၢၣ်နၤ ပှၤတဝီဖျၢၣ်ဒီးဟဲဟးဘၣ်ယံၤ နတဂၤနၤ လဲၤလူၤ ပှၤတဝီပှၤန့ၣ်ဒုး အိၣ်ဖိသၣ်ခွါလီၤန့ၣ် တမ့ၢ်လၢဖုပှၢ်ဘၣ် ပှၤန့ၣ်ဒုး အဝဲလဲၤလီၤဘၣ်လၢတဝီဖျၢၣ်ပူၤဒီး ကွၢ်ပှၤတဝီဖျၢၣ်တပှၤတအိၣ်ပှၤတယၢၤ ဟးထံၣ်ညီတၢ်ဃံလၢန့ၣ် ပူၤကၠိ ပူၤကၠိ ပူၤကၠိနၤဧၢ, ဟးထံၣ်ညီလၢန့ၣ်လဲၤ လၢန့ၣ်ထံၣ် လၢန့ၣ်လဲၤ လၢန့ၣ်ထံၣ်လၢန့ၣ်နၤ ယဝဲလဲၤလဲၤတိဝဲလၢတၢ်ပိာ်မုၣ်တဂၤနၤ ပှၤ တဲဝဲဒၣ်ခွါမုၣ်ဧၢ, ဒီးအံၤဒုးမ့ၢ် နကလဲၤက့ၤဖဲလဲၣ် တဲဝဲဒၣ်ခွါဧၢ, တဲဝဲဒၣ် သးက့ၤလူၤ သးဟံၣ်သးဃီ တဲဝဲဒၣ်, တဲဝဲဒၣ် ဒီးတဲဝဲဒၣ်ခွါမုၣ် နဒူပူၤတဝီပူၤတဖျၢၣ် ပှၤတအိၣ်တယၢၤလၢၤ မ့ၢ်နက တၢ်ဘၣ်ထံၣ်ပှၤကူပှၤကညီလဲၣ်, တဲဝဲဒၣ် ပှၤစံၣ်မုၢ်ဟးဖျိးလၢ တဲဝဲဒၣ် အိၣ်တ့ၢ်က့ၤသးတဂၤ တဲဝဲဒၣ်ဒီး ဒီးနအိၣ်တဂၤလၢနအိၣ်ဘူးယ့ၢ်လီၤ အိၣ်တဘူၣ်ဘူၣ်တၢ်သးမိၢ်သးပၢ်ဒီး အိၣ်လၢဝဲတဲလံၣ်လီၤဝဲသးန့ၣ် တဲဝဲဒၣ် သးကစံၣ်ပိာ်ပှၤခံအီၤဒီး ကိးကိးခဲခဲဘၣ်သး သးအိၣ်ညီကဲဒီးအံၤ တထံၣ်န့ၣ်ဒုး အဝဲအိၣ်ဝဲဖဲန့ၣ်တထံၣ်န့ၣ်ဒီး ဝဲအိၣ်ဘျီဒီးဝဲကွၢ်ဝဲဒၣ်ဒီး ဒိၣ်ပိာ်မုၣ်ဂၤဒုး ဒိၣ်ပိာ်မုၣ်မါဂ့ၤဝါဝါ ပှၤစံၣ်ဒီးတစံၣ် ပှၤလဲၤတလဲၤ ယဘျီဒီးတၢ်ဝဲအိၣ်ဖဲန့ၣ်ဝံၤဘျီ ဝဲကွၢ် ပှၤပိာ်မုၣ်န့ၣ် ပှၤထံၣ်န့ၣ်ဒုး တဲဝဲဒၣ်ခွါဧၢ တဲဝဲဒၣ် ထါညါနလိၣ်က့ၤလိၣ်လဲၤဒံးဘၣ် တဲဝဲဒၣ် မံတီၢ်ကွၢ်ဒီးသးဖဲအံၤတသီမး တဲဝဲဒၣ် တၢ်အီၣ်အိၣ်ပီဒံးတဂၤန့ၣ် ဒီးဝဲတဂၤဟီဒီးမံမံ တဲဝဲဒၣ် သးကွၢ်လၢနၤဒီးသးကညီဒီး နဒိၣ်ပိာ်မုၣ်ဒိၣ်ဂ့ၤ သံဝါလၢာ်မး မ့ၢ်နပှၤစံၣ် နတစံၣ်မ့ၢ်နမံၤဒ်လဲၣ် တထံၣ်န့ၣ်ဒုး တထံၣ်န့ၣ်ဖးပျဲအိၣ်လီၤနၤထံၣ်န့ၣ်ဒုး ဖးပျဲအိၣ်ဒီး ထံၣ်န့ၣ်ဒုး တၢ်ပိာ်မုၣ်န့ၣ် ထံၣ်ဒီးဝဲကွၢ်ဝဲဒၣ်တၢ်ပိာ်မုၣ်န့ၣ် တၢ်ကးတၢ်ယံာ် အတၢ်တဲလဲၣ်လၢတၢ်အဲၣ်တၢ်ကွံဒီးနၤ တဲဝဲ ပှၤတဂၤန့ၣ်ဒုး ပှၤလဲၤလၢတၢ်အဲၣ်တၢ်ကွံဒီး ခွါတဲဝဲဒၣ် နအဲၣ်သးတကဲဧါ တဲဝဲဒၣ် အါ တဲဝဲဒၣ်ဝဲတဂၤခီဒုး ထံၣ်ထီၣ်နတခီၣ်တဘျီဒီး ထံၣ်ဒီးအီၣ်ဒီတဘျီဃီယၤဒုးတဂ့ၤဘၣ် တဲဝဲဒၣ် ပှၤထံၣ်န့ၣ်ဒုး တၢ်ပိာ်မုၣ်န့ၣ် ကးအဲၣ်အီၤယံၤနၤ ဒ်ဒီးဝဲကွၢ် ဝဲကွၢ်ကွၢ်ကွၢ်လ့ၣ်ဘဲန့ၣ်ဒုး ဝဲကွၢ်လၢမူဒီန့ၣ် အိၣ်မးဒီးတနၢ်တခိၣ်န့ၣ် တဲဝဲဒၣ် အိၣ်တနၢ်တဆိ တခိၣ်တမ့ၢ်ဘၣ်တဆိ အိၣ်ဝဲဒီးတနၢ်တဆိဒုးဒီး ပှၤတၢ်ပိာ်မုၣ်န့ၣ်လ့ၣ်ဘဲလၢ အဝဲဒၣ်တိၤခိၣ်ကၠီန့ၣ် ဝဲကွၢ်ဒီးခွါမုၣ်တနၢ်တဆိမ့ၢ်မတဂၤတနၢ်လဲၣ် အၢ သးပၢ်တမျးခိၣ်တနၢ်လၢညါလဲၣ် တဲဝဲဒၣ် ဒီးတထံၣ်န့ၣ်ဒုးဒီး မ့ၢ်တနၢ်တဆိဒုး မ့ၢ်ဒ်လဲၣ် နတနၢ်တဆိဒုး ဆါကဒ့လိာ်ကွဲဒီးကွၢ်နၤဒီး နဒ့နဒ့ကွၢ်မးခွါဧၢ, သးပၢ်သံပှၤတအိၣ်ဖီၣ်အိၣ်တမၤအိၣ်အဘၣ်ပူၤဒီးသးခံဒီးန့ၣ် ယဝဲထုးလီၤတနၢ်လၢ ကျိၤခိၣ် တၢ်ပိာ်မုၣ်တဂၤန့ၣ်ဒုး ဖိမုၣ်ဂၤလ့ၣ်ဘဲဝဲလၢ အဝဲဒၣ် တိၤခိၣ်ကၠီန့ၣ်ရံၤ ရံၤဒီးလါကပီၤကျါန့ၣ်ဒုး ကဟးသီၣ်ဝဲရံၤ အဝဲထုးလီၤကနၣ်ဒ် ပှၤတထံၣ်န့ၣ်ဒုး ဝဲထုးလီၤတနၢ်လံ, တထံၣ်န့ၣ်ဒုး ဝဲဝံၤဘၣ်လီၤဝဲဒၣ်ကုလံ, တနၢ်တခိၣ်ဒုးသီၣ်မုာ်လံန့ၣ်, ဝဲတမျးဒိၣ်တနၢ်ဒုးသီၣ်မုာ်ယနၤ, လ့လ့ လ့လ့ ဒ်နဝဲမၤတနၢ် နီၢ်လ့ဘဲ နီၢ်လ့ဘဲ အမိၢ်နဲၣ်မိၢ်ပုၢ်မံ နဲၣ်နီၢ်လ့ဘဲ အမိၢ်ပုၢ်မံ နီၢ်လ့ဘဲ အမိၢ်ပုၢ်မံ လၢကပီၤဆဲးနီၢ်ကျူခံ ပှၤ တ့ၢ်န့ၣ်ဒုး တၢ်ဂၤလီၤနၤ အဝဲတဂၤဝဲလ့ၣ်ဘဲ, အဝဲမၤမၤတနၢ်ဒီး ဝဲကွၢ်အံၤဒီး တၢ်မုၣ်ဂၤကၢ်လီၤ ခံပူၤလၢာ်လီၤဆူပြူၤကလီၤအံၤ နတၢ်မုၣ်ဂၤဒ်လဲၣ်, ကွၢ်ဝဲကွၢ်, တ့ၢ်န့ၣ်အမၤလံနၤ, လါကပီၤဆဲးနီၣ်ကျူခံ, နီၣ်လ့ၣ်ဘဲအမိၢ်ပုၢ်မံ, ပှၤပိာ်မုၣ်ကၢ်အီၤန့ၣ်ဧါ, ယဘျီဝဲမၤတဖျၢၣ်ဒီးလံ, လ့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  လါကပီၤလီၤက့ၤ နဲက့ၤက့ၤဧၢ, နဲလါကပီၤလီၤက့ၤက့ၤဧၢ, လါကပီၤလီၤက့ၤက့ၤဧၢ, က့ၤက့ၤဖီမံတနံၤလၢ ပှၤတဂၤလီၤ. လ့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 , တထံၣ်ဘၣ်ဖီနီၤနဲနီတဘျီ, နဲတထံၣ်ဘၣ်ဖီနီၤတဘျီ, တထံၣ်ဘၣ်ဖီနီၤတဘျီ, အီထံဒီးအီဒီတဘျီဃီ, ပှၤဝဲကနၣ်ဒၣ်ဒုး, တၢ်မုၣ်ဂၤဒုးပိာ်ကျဲပျၢ်လံ, တဲဝဲဒၣ်တၢ်ခံပူၤလ့ၣ်ဘဲလၢာ်လီၤစုအီၤဒုး အါ တဲဝဲဒၣ်ခွါဧၢ, သးကဘၣ်လဲၤလီၤနၤ တဲဝဲဒၣ် ပှၤသးအိၣ်ဘျဲၣ်တဲဝဲဒၣ်, အါ ဝဲတဂၤဃီလၢတုၤလၢမုၢ်ဆ့ၣ်လါဝါဒီး နခွါ, နမ့ၢ်လဲၤလၢမုၢ်ဆ့ၣ်လါဝါဒီး ပကဖီကွံာ်အီၣ်ကွံာ်အီနၤဒီးတၢ်အီၣ်တၢ်အီ လၢအဂ့ၤဂ့ၤဝါဝါလၢအသ့သ့ဘၣ်ဘၣ်ယၤ, တထံၣ်န့ၣ်ဒီး မ့မ့ၢ်ကၢ်ဒီးကၢ်န့ၣ် ထံၣ်န့ၣ်ဒီးခွါဧၢ တဲဝဲဒၣ် ဖဲကၢ်ဒုး မ့ၢ်တထံၣ်န့ၣ်ဒုး ဒ်သိးလၢ အခွါန့ၣ်ဒုး, တထံၣ်န့ၣ်ဒုး ဒ်သိးလၢအခွါန့ၣ်ဒုး ပှၤကလဲၤဒီးကလဲၤလီၤ တထံၣ်န့ၣ်ဒုး အဝဲလဲၤလီၤ တထံၣ်န့ၣ်, အဝဲလဲၤဒီး တဲဝဲဒၣ်ခွါဧၢ တဲဝဲဒၣ် ယကလဲၤပိာ်ခံဧါ, နၤဒုးပိာ်ယခံတသ့ဘၣ် တဲဝဲဒၣ်, နတၢ်အိၣ်ဒီးအိၣ် နတၢ်လဲၤဒီးလဲၤလီၤ တဲဝဲဒၣ် နလဲၤပျးယခိၣ် ယလဲၤပျးယခံတသ့ဘၣ် နၤအံၤဒုး, မ့မ့ၢ်ကၢ်န့ၣ်ဒီးကၢ်န့ၣ် တထံၣ်န့ၣ်ဒုး အိၣ်လဲၤပျးခိၣ်ပျးခံဝဲတသ့ဘၣ်, ထံၣ်အီၤန့ၣ် ပှၤပိာ်မုၣ်န့ၣ်အိၣ်တ့ၢ်လီၤနၤ တထံၣ်န့ၣ်ဒုး, ဖိမုၣ်ဒုးန့ၣ်အိၣ်တ့ၢ်လံ ဝဲဒ် ဒီးနက့ၤလူၤ ပှၤကစၢ်တဝီန့ၣ် အါ တဲဝဲဒၣ်က့ၤတုၤလၢတဝီ, အါတမ့ၢ်ဘၣ်နၤ တဲဝဲဒၣ်တဝီတဖျၢၣ်န့ၣ်ဒုး ပှၤပိာ်မုၣ်တဂၤသးဆိကမိၣ်မးလၢပှၤဂ့ၤ သးဆိကမိၣ်မးလၢပှၤဝါဒီး တဲဝဲဒၣ် လ့လ့ဘဲဝဲန့ၣ် အခံပူၤန့ၣ်ဒုး လီၤလဲၤဝဲတဘၢ လၢာ်လဲၤလဲၤ နၤတထံၣ်န့ၣ်အံၤ ဝဲပၢ်ဟီဒုးမၤဒ်လဲၣ်ဒုး ပှၤ တထံၣ်န့ၣ်ဒုး မၤတဘၣ်ဘၣ် တထံၣ်န့ၣ်ဒုး အဝဲပၢ်ဒုး တထံၣ်န့ၣ်ဒုး အိၣ်လီၤ တထံၣ်န့ၣ်ဒုး ဝဲပၢ်န့ၣ်ဒုး အိၣ်ဝဲလံ တထံၣ်န့ၣ်ဒုး အိၣ်ဝဲဘျီဒုး ပၢ် မ့ၢ်တထံၣ်န့ၣ်ဒုး တဲကီၢ်ကးကီၢ်ကးဘျီဒုး ပှၤ တဝီတဖျၢၣ်ပှၤလဲၤဘၣ် ယဘျီဒီး ဖိမုၣ်တဒုန့ၣ်ဒုး ဖိမုၣ်တဒုန့ၣ်ဒုး အိၣ်ဝဲကကန့ၣ် နၤတထံၣ်န့ၣ်ဒုး ပှၤအိၣ်အီၣ် အိၣ်အီၣ် အိၣ်အီၣ် အိၣ်အီၣ်ဝဲတၢ်လီၢ်တလီၢ်န့ၣ်ဒုး ထိၣ်ဖိဆီဖိမ့ၢ်ကျီၢ်ဖိပနၢ်ဖိအိၣ်အီၣ်ဝဲဒုး ပှၤလၢ လီၤနၤတၢ်ဖိတၢ်လံၤ ဝဲလံ တထံၣ်န့ၣ်ဒုး တၢ်ဖိတၢ်လံၤအီၣ်ဝဲဒၣ်လၢာ်ပျီ ဆဲး နၤတထံၣ်န့ၣ်ဒုး အီၣ်ဝဲဒၣ်လၢာ်ပျီလံ တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဃုထီၣ်အကျဲ ဃုထီၣ်အကပိၤလံက့ ပှၤဖိမုၣ်ဒုန့ၣ်ဒုး ပှၤ ဟးကွၢ်တၢ်ဝး ဝးဝးနၤ တဝီတဖျၢၣ်ပူၤန့ၣ် အိၣ်က့ၤဝဲပှၤဟံၣ်ကျိမတိၤ တဂၤကျိမတိၤ နၤတထံၣ်န့ၣ်ဒုး အိၣ်တဂၤကျိမတိၤ တဂၤကျိမတိၤဘျီဒုး ပှၤမၤတဘၣ်နၤတထံၣ်န့ၣ်ဒုး ပှၤလဲၤအီၣ်လဲၤတဘူၣ် ပတၢ်ကီတၢ်ခဲဧါ တၢ်ပှၤဟူထီၣ်ဒီး အဝဲဟးတဲဝဲပြး ပြးပြးနၤ ပှၤတဂၤန့ၣ်ဒုး ပှၤတၢ်တနံၤတခီန့ၣ် ဘၣ်လၢအဝဲဒၣ် ဆီဖါသူဆီဖါဂီၤလဲၤလီၤဟးလံနၤ လၢအတၢ်အဲၣ်တီန့ၣ် တၢ်တဂၤန့ၣ် အိၣ်ဝဲဖဲအတၢ်အဲၣ်တီဟံၣ်န့ၣ် ဒ်သိးလၢဆီဖါသူဆီဖါဂီၤန့ၣ် လဲၤဟးလၢအတၢ်အဲၣ်တီဟံၣ် လဲၤတဲနီၤတဲသကိးဒၣ်န့ၣ် နၢ်ဟူဝဲက့ၤ နပှၤဒ်ဒုး သးဟးက့ၤလၢပှၤတဝီတဖျၢၣ်န့ၣ်ဒုး အိၣ်ဒီးတနၢ်တဆိတမျးခိၣ်ဟံၣ်အဖိမုၣ်တဂၤဒုး တမ့ၢ်ပှၤဂ့ၤ တမ့ၢ်ပှၤဝါဘၣ် တဲဝဲဒၣ်တၢ်လ့ၣ်ဘဲလ့ၣ်ဘဲအခံပူၤလီၤတထြုး ဒီးမ့ၢ်မၤဒ်လဲၣ် တထံၣ်န့ၣ်ဒုးဟူဝဲလီၤဒီး တဲဝဲဒၣ်တမ့ၢ်ဘၣ်နၤ တဲဝဲဒၣ် ဖိဒိၣ်သ့ၣ်ကၢ်လံၤသ့ၣ်ဧၢ တဲဝဲဒၣ် မ့ၢ်ဒ်လဲၣ်နဒၣ်န့ၣ်ဒုး အါ သ့ၣ်ညါလဲၣ် တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဝဲမၤတဘၣ်ဘၣ် တထံၣ်န့ၣ်ဒုး ဝဲအိၣ် တထံၣ်န့ၣ်ဒုး ကးဝဲဒၣ်န့ၣ် တဲဝဲဒၣ် မ့ၢ်နလဲၤထံၣ်ဖဲလဲၣ် သးထံၣ်တမျးခိၣ်အဖိမုၣ်န့ၣ်ဒုး အတၢ်လ့ၣ်လ့ၣ်ဘဲန့ၣ်ဒုး အခံပူၤလီၤန့ၣ် လၢာ်လီၤလဲၤဝဲဟး အဃိန့ၣ် မုၢ်နၤခီသးဟးက့ၤဝဲမုၢ် အဒၢးန့ၣ်အိၣ်ဒီး တနၢ်တဆိ တဲဝဲဒၣ် ဒ်သိးမုာ်မး ပာ်တနၢ်တခိၣ်န့ၣ်ဒုး သးတဟးက့ၤကၠီၤတၢ်က့ၤဘၣ် တဲဝဲဒၣ်. ဒီးမ့ၢ်ကၢ်န့ၣ်လီၤခီ မ့ၢ်တထံၣ်န့ၣ်ဒုး မၤတဘၣ်ဘၣ် ထံၣ်န့ၣ်ဒုး အဝဲအိၣ်ဘၣ်ခုၣ်န့ၣ်ဒုး အဝဲအိၣ်ဘျီဒုး ဒ်သိးလၢ ဆီဖါသူဆီဖါဂီၤန့ၣ်ကးလံ. ဆီဖါသူဆီဖါဂီၤဒုး တဲလၢတၢ်အီၣ်န့ၣ်ဒုး ပှၤန့ၣ်လီၤ. မ့ၢ်အဖိမုၣ်န့ၣ်လီၤ သးလဲၤဒုးသးထံၣ် တဲဝဲဒၣ်ဖိဒိၣ်ခွါ. ဒ့ခွါသးလဲၤသးထံၣ်နီၤ တၢ်ပိာ်မုၣ်န့ၣ်ဒိၣ်တၢ်ဂ့ၤဂ့ၤဝါဝါဂ့ၤမး ဒ်သိးလၢ ဆီဖါသူဆီဖါဂီၤခံဂၤန့ၣ်ဒုး ပှၤပာ်လီၤတၢ်အဲၣ်လံ. နဖဲတၢ်ထူန့ၢ်အမိၢ်ဂၤဒုး ပှၤဟဲကးဟဲကၠိအီၤက့ၤ နၤတံၢ်န့ၣ်ဒုး ပှၤတလူၤဟဲကးဘျီဒုး ပှၤကဲဖိဒိၣ်ဆီဖါသူဧၢ, နဲဒၣ်နမ့ၢ်ဟဲမၤနမါဝဲဒုး ကတံၤကဘီၣ်ထီၣ်ကညီတဘၣ်ပှၤက့ၤ နကဲအိၣ်ခိးန့ၢ်ဒီးပကူဒီးပတဝီ, မ့ၢ်ကန့ၣ်ဒီးကန့ၣ် ယဝၤကန့ၢ်အီၤလံ. ဒ်သိးလၢအဆီဖါသူန့ၣ်ဒုး ပှၤကအီၣ်န့ၢ်မူးအီၣ်န့ၢ်အပှဲၤလီၤ. တံၢ်န့ၣ်ဒုး ပှၤဝၤလီၤဝဲပအံၤ ပှၤဝၤလီၤဝဲပကၠီလံ. တံၢ်န့ၣ်ဒုး အမိၢ်အပၢ်ဒုး တၢ်အဲၣ်ဒိးအဲၣ်ဒီန့ၢ်အီၤက့ၤ ပကၠီဒီလီၤ. တထံၣ်န့ၣ်ဒုး တၢ်အဲၣ်ဒိးအဲၣ်ဒီန့ၢ်အီၤဝံၤလၢ ကိးဂၤဒဲးလံ. တထံၣ်န့ၣ်ဒုး ပှၤမုၢ်ပှၢ်လီၤ ပအံၤပကၠီ ပှၤဒိးသံးဖီမ့ၤမံလီၤဒုး ပှၤအီၣ်န့ၢ်အမူးလံ. နတထံၣ်န့ၣ် ပှၤကထံၣ်န့ၣ်ဒုး ပှၤအီၣ်န့ၢ်ဆီဖါသူ ဆီဖါသူမူးလံ. နမူဆိဆီဖါသူမူးဘျီဒုး ပှၤအီၣ်န့ၢ်ပှၤတ့ဃုာ်ပျီဃုာ် ပှၤတၢ်နါမုၣ်အိၣ်လၢန့ၣ်န့ၣ် နသ့ၣ်ညါယ့ၤ နပၢ်ဘၣ်ဟဲအီၣ်မူးယဲ တထံၣ်န့ၣ်ဟဲဝဲလံ. တထံၣ်န့ၣ် ဟဲတုၤလီၤဝဲလၢ အဝဲဒၣ် ဒီးဒုးန့ၣ် ဟဲတုၤဝဲဒၣ်လၢ ပှၤအီၣ်မူးကျါန့ၣ် နလိာ်ကဲအီၤဖိသၣ်မုၣ်ဖိတဂၤ ပၢ်ဒိၣ်တၢ်ဂ့ၤသံဝါလၢနၤ ပှၤတထံၣ်န့ၣ်ဒုး ပယီၤလဲၤဒီးမဲာ်သၣ်ဒီးလံ. တထံၣ်န့ၣ် ပှၤဖိသၣ်ခွါဟဲတဲ နၤဟဲတဲယၤဟဲတဲ တထံၣ်န့ၣ် ပှၤအီၣ်မူးအီၣ်ပှဲၤ ပှၤမၤလုၢ်အုၣ်ထါပၢ ဘၢ ဘၢ ပှၤအီသံးပိာ်မုၣ်ဃဲ ဃဲဃဲ ပှၤဟဲဒၢးထါပိာ်ထါပၢ်ဝါဒၢး ဟဲသီၣ်ဆံဆူဆါဆါ ပှၤဆၢလံ ဟဲတုၤလံ. တထံၣ်န့ၣ် ပှၤတုၤဘျီ ပှၤဆှၢထီၣ်လၢဒူ မုၣ်ကနီၤကျါဘျီဒုးဝဲအိၣ် ဝဲန့ၣ်ဝဲန့ၢ်ဘၣ်မါလံ. ဖဲန့ၣ်ဒုးအိၣ်က့ၤဒၣ်ဒ့ဖိဆီဖါဂီၤတဂၤလီၤ. တထံၣ်န့ၣ်ဒုး အိၣ်ဝဲဒီးအဒ့ဖိဆီဖါဂီၤတဂၤန့ၣ်လီၤ. တထံၣ်န့ၣ်ဒုး ပှၤအိၣ် က့ၤအိၣ်ဝဲလၢအမိၢ်ဘျီဘျီ အီၣ်မူးအီၣ်ပှဲၤဝဲက့ၤ အိၣ်ဝဲလၢအမိၢ်ဘျီဘျီက့ၤ ဝဲလၢအဝဲဒၣ် အကၠီအိၣ်ဘျီဘျီနၤ မၤ ဝဲကန့ၣ်တနံၤဘၣ်တနံၤ တသီဘၣ်တသီနၤ ပှၤအီၣ်န့ၢ်အကၠီမူးပှဲၤဝံၤဘျီဒုး ကၠီန့ၣ်ဒုးဘၣ်အိၣ်လၢပိာ်မုၣ်ဟံၣ်နၤဒ်န့ၣ် ပှၤတၢ်တလိၣ်န့ၣ်ဒုး ဖိမုၣ်တဂၤဒုးလဲၤလီၤဒုးသ့ၣ်ညါလံ မူဆိဆီဖါသူဆီဖါဂီၤအိၣ်ဖဲအံၤလီၤ. တၢ်တလိၣ်ဒုး ပတဟဲဘၣ် ဝဲဆှဲး ဝဲလဲၤ ဝဲဆှဲးလံ ကလဲၤအီၣ်တၢ်လၢ ပှၤတဝီန့ၣ် မုၢ်ဟါလီၤန့ၣ် မုၢ်ဟါလီၤတဲတၢ်ကျါ ဖဲန့ၣ်တဝီဘျီ ဝဲလဲၤလူၤ ပှၤတဝီန့ၣ်ဖျၢၣ်န့ၣ် ဝဲလဲၤအီၣ်တၢ်ဘျီဒုး ပှၤတထံၣ်န့ၣ်ဒုး အီၣ်ပှၤအီၣ်ဆူးအီၣ်ကီၢ်ဒီး ပှၤသးဒီးလံ နၤအၢ နပှၤတဲလၢလီၤတလၢ ဒ်ဒီးပှၤဖိသၣ်တဂၤဒီး လဲၤလီၤဝဲလၢ ထံကျိပူၤဒီးတၢ်အီၣ်လၢ ဒီးမ့ၢ်မိၢ်ပလံၤဖံပှၢ်ဒီး ပှၤတထံၣ်ပှၤတသ့ၣ် ပှၤတသ့ၣ်ညါပှၤတသ့ၣ်ဃီဘၣ် ပှၤဒ်န့ၣ် တနံၤန့ၣ်တနံၤနံၤန့ၣ် ဝဲလဲၤအီၣ်ပှၤတဂၤဂၤ တနၤတဂၤ တနံၤတဂၤနၤ အမၤတဘၣ်ဘၣ် နက့ၤပှၤဒီး ပှၤ ပှၤတရူးတရၣ်ဒုး မ့ၢ်အအိၣ်စုကျဲဖုလဲၣ် ပှၤဃုတရူး ဃုတရၣ်လၢာ်လံ တထံၣ်န့ၣ် ပှၤလဲၤတဲအါလၢပှၤမူဆိဆီဖါသူဆီဖါဂီၤန့ၣ် မ့ၢ်လဲၤဒုး ဘၣ်သ့ၣ်သ့ၣ်လၢ အဝဲဒၣ် သုတကဆီဝဲဒုး ဘၣ်သ့ၣ်သ့ၣ်ဒုး အအံၤဒုးလၢသုကတိၤ အဝဲဟဲ ပှၤဆီဖါသူ ပှၤဆီသူအိၣ်ဘျီ ပှၤဟဲတုၤဘျီဒုးမူဆိ ပှၤတဲအါလါ ပှၤတဲအီၤဖိဒိၣ်ခွါ ပဟံၣ်ပဃီဒုး ပနၢ်ဟူဒီး ပှၤထံၣ်ဘၣ်လၢမဲာ်တၢ်အီၣ်တၢ်အီဒီး ပှၤအိၣ်တနံၤဒီးလံ နတထံၣ်န့ၣ် တမတၤဒုးအီၣ်မတၤဒုးအီသုလဲၣ် သ့ၣ်ညါလဲၣ် တထံၣ်န့ၣ်ဒုးဟဲလီၤဒီးလံ ဒုးတၢ်တဒုန့ၣ်ပှၤ ပှၤတဲလၢန့ၣ်တဝ့ၢ်န့ၣ် အဲၣ်လၢတမျးဒိၣ်တဝီလၢန့ၣ် တၢ်အီၣ်တၢ်စံၣ်ပှၤစံၣ်မုၢ် ဟးဖျိးဒီးအီၤဒူၣ်နၤ ပှၤတဲ ပှၤတထံၣ်န့ၣ်ဒုး ဒ်သိးလၢပှၤအီၣ် လၢပှၤပိာ်ခွါဖိတဂၤယဲနၤ ဟးက့ၤသ့ၣ်မုၣ်ဒ့ ကျဲန့ၣ်နီၤ တဲဝဲ. ဟးက့ၤဝဲလၢကျဲန့ၣ် ထံၣ်တိလိာ်သးဒီးတၢ်နါမုၣ်တဒုန့ၣ် ဖုမုၣ်ဒုန့ၣ် ပှၤဖုမုၣ်ကလဲၤအီၤန့ၣ် ဒီးတၢ်လဲၤလၢသးဒၢးဒ်န့ၣ် တၢ်ကလဲၤကလဲၤဝဲ ဝဲလဲၤလၢအတဒၢးဒ်န့ၣ် ဝဲလဲၤလၢအဒၢးဘျီဒုး လဲၤလၢဖုမုၣ်ဒၢးန့ၣ် ပှၤအလီၢ်ခံဃီ အမိၢ်အပၢ်ဃုအီၤလဲၤသံနၤအံၤ ဖိခွါတဂၤဒုးပှၤတၢ်အီၣ်လၢအံၤဘျီန့ၣ် သရၣ်လဲၤလၢဖုမုၣ် လဲၤဝဲဘျီဒုး ပှၤကဲတုၤဘျီဒုး ပအိၣ်ဒီးအပၢ်တနၢ်တခိၣ်ဒုး ပၢ်ကွၢ်ဂ့ၤမး ပတဲဝဲဒၣ်ခွါမုၣ်ဧၢ တဲဝဲဒၣ် နတနၢ်ခိၣ်ဟ့ၣ်လီၤယၤသု တဲဝဲဒၣ် တဲဝဲဒၣ် ပတၢ်ပၢ်တနၢ်အိၣ်ဒၣ်ဝဲ ကွၢ်လီၤလၢ ပှၤမ့ၢ်တဲခိၣ်ဒီးပ အိၣ်ဝဲထံၣ်ဝဲဒၣ်ပှၤပၢ်ဖဲနၤတပျံၤနၤတဲ ပၢ်ဂ့ၤဒၣ် ဖဲနၤသၣ်ဖျၢၣ်လၢထူနၤတဲ ကဲတကိးဒၣ်ဒီးခွါမုၣ်တဂၤန့ၣ်ဒုး ပှၤတၢ်ကူၣ်အီၣ်နၤဧၢ, တၢ်ကူၣ်အီၣ်ဝဲလဲၤခး ပှၤန့ၣ်တကျၢၤက့ဘၣ်, အဝဲကွၢ်ဂ့ၤဖဲန့ၣ်ဒီး အဝဲဟံးဖဲန့ၣ်လီၤန့ၣ် ပှၤဖဲန့ၣ်ဒုး ခဲမနၤဒုး ဖိမုၣ်ကအီၣ်လီၤ, ယဘျီန့ၣ်သရၣ်လဲၤတၢ်လၢဖိမုၣ် အပၢ်မ့ၢ်တဲခိၣ်န့ၣ် လဲၤမၤဘူးဝဲတဘူၣ်နီတဘျီ, အိၣ်ဒီးဖဲနၤ ယဘျီဒုး နသရၣ် လဲၤကွၢ်ပှၤ လဲၤကွၢ်ဒီးအၢဒီးမ့ၢ်တဲခိၣ်တဖျၢၣ် တဲဘၣ်ဒီးကမ့ၢ်ပှၤထီၣ်သ့ၣ်ဖိလီၤ ပှၤတဂၤန့ၣ် အသ့ၣ်ညါတၢ်ဘူၣ်တၢ်ဘါဒုးဒီး အသ့ၣ်ညါတမံၤဘၣ်ဒီး တသ့ၣ်ညါဘၣ်န့ၣ် အိၣ်တမံၤဘျဲၣ် ကျၢၤတခီ သ့ၣ်ညါလၢကဂ့ၤ ယဘျီဒီး အဝဲလဲၤကွၢ်ဒၣ်အၢ ဒီးဖုပှၢ် ဒီးမ့ၢ်တဲခိၣ်ဒီးခွါမုၣ်ဒီး တဲဝဲဒၣ်ဒီး ကပီၤလူၤကးမတၤကး သးတမၤဃုာ်ဝဲသးပၢ် ထံၣ်ဒီးသးပၢ်ဘျီ မ့ၢ်တဲခိၣ်အိၣ်ယၤ ပှၤပိာ်မုၣ်န့ၣ် မၤတၢ်လၢဖိမုၣ်ဒုး မၤတၢ်လၢ န့ၣ်ကျဲကျဲကျဲ ဝဲလဲၤထီၣ်လၢပှၤမ့ၢ်တဲခိၣ်န့ၣ် လဲၤထီၣ်ခွဲပျီကဆှဲကဆှီန့ၣ်ဝဲ ကနၣ်နၤ အိၣ်ဒီး တဲဝဲဒၣ်ဖါတံၢ်ဂၤဒီးတၢ်မူနီၤ အိၣ်ဝဲဒၣ်ဖဲနၤ သၣ်ဘီဘီယွၤသူသူကျံ န့ၣ်ဖဲတပျံၤဘျီဒီး အိၣ်ဝဲကွၢ်ဖဲနၤဘိ မ့ၢ်တၢ်ဂ့ၤတၢ်ဝါ ပှၤဂၤကၢ်ကဂ့ၤ တထံၣ်န့ၣ် ဝဲကွၢ်ဖဲနၤဘိ ဝဲခွဲးလီၤန့ၢ်ဝဲပျီပျီဘျီ ဝဲအူဆါလီၤဘၣ်လီၤဖဲ အဝဲဒၣ်မ့ၢ်တဲခိၣ်ဖဲနၤဘိ သးကဟံးနီၤ တဲဝဲဒၣ် သးကဟးကၠီလၢအံၤလၢဘၣ်အၢ ယဘျီဒီးဝဲလ့ၤထီၣ်လၢအကိာ်ဘိလၢတဘ့ၣ်လီၤ လၢဝဲဘၣ်တထံၣ်န့ၣ် လံာ်ဘၢဒီးဆ့ကၤသိးဘၢအိၣ် နၤပှၤ န့ၣ်မုၢ်ဟါလီၤဖိမုၣ်ဒုးကအီၣ်လီၤ အဝဲတကျၢၤဘၣ်လီၤပှၤ ဒုးပိာ်ဝဲကွၢ်တနၢ်တဆိဒီးမ့ၢ် အဂ့ၤဂ့ၤဝါဝါနၤ တဲဝဲဒၣ်ခွါမုၣ်ဟ့ၣ်လီၤကွၢ်သးနတနၢ်တဖျၢၣ်အံၤ တဲဝဲဒၣ်အါ တဲဝဲဒၣ် ဟၢငါမုာ်ဧါ တဲဝဲဒၣ် အိၣ် မ့ၢ်တထံၣ်န့ၣ်ဒုး ဝဲအိၣ်ထံၣ်န့ၣ်ဒုး ဝဲအိၣ်ဘျီဒုး ပှၤတၢ်တဲအီၣ်မ့ၤနၤ ဝဲအီၣ်မ့ၤမုာ်မုာ်နီၢ်နီၢ်လဲၣ် တၢ်ဝဲကွၢ်ဒီးမ့ၤဖိထံဖိဒီးအီၣ်ပျးဝဲ ဖိမုၣ်ဒ်န့ၣ်ခံန့ၣ် အီၣ်လံ အီၣ်ကးကး အီၣ်ကးကးမုၢ်ဟါလီၤဝဲဒုး ဝဲပှၤသးခါက့ၤလၢာ် တဲဝဲဒၣ် ဘၣ်ဒၣ်ဟံၣ်တၢ်န့ၣ် တၢ်ဒ့ၣ်စၢၤအိၣ်န့ၣ်ဖးယံာ်ယခါက့ၤ အတၢ်တဲအီၤနက့ၤတတုၤလၢၤဘၣ်အံၤ ခွါဧၢ တဲဝဲဒၣ် အတုၤတဲဝဲ သးက့ၤ အါက့ၤလၢမံတီၢ်ဒီးသးဝဲ အတၢ်မၤအီၤလၢတရံၣ်ရံၣ်တရူး မၤဘူးဘူးဒီးပှၤတဂၤဒီးမ့ၢ်ကၢ်ဒီး သးကွဲအီၤဒီးအီၣ် ယဘျီဒီးမုၢ်ဟါလီၤဒုး ဖိမုၣ်ဒုးန့ၣ်ဒုး မံမံဒီးမံ မံဝဲလၢအပၢ်လီၢ်ကတ့ၢ်ခိၣ် မ့ၢ်တဲခိၣ်ဖးလၢ်မံ နမ့ၢ်မံခဲမနၤ တၢ်အီၣ်လၢ မ့ၢ်တထံၣ်န့ၣ်ဒုး အဝဲမံဒီးဟီၣ်လၢစုလၢခိၣ်ဒီး အီၣ်မ့ၤအီထံဝံၤတဲတကိးဒၣ်ဘၣ်လီၤကအိၣ်ဒီးဖးဖီမုၢ်နၣ်ရံၣ်နၣ်ရံၣ်လၢဆံ တဲတကိးဒၣ်ဝဲဃဲ ဃဲတဲတကိးဒၣ်ဝံၤလံ ထံၣ်န့ၣ်ဒုး တဲတကိးဒၣ်ဒီး ဝဲကမံလီၤ အဝဲတီၢ်လီၤဒီထီၣ်အစုလၢအခိၣ်ဝဲလံာ်ဒီးအပၢ်ဖဲနၤဘိ နတၢ်လဲၤမၤတဘူၣ်မး ယဘျီလံာ်ဃာ်ဝဲဘျီမံဖဲန့ၣ် မံဝဲဝံၤလံ ထံၣ်န့ၣ်ဒုး မံဝဲဝံၤတဘျီဒုး မံဝဲဝံၤဘျီ အိၣ် မံဘျီဖိမုၣ်ဒုးကလဲၤဘီကီးလီၤ ဒ်န့ၣ်ဒုး အကလဲၤကစီၤလံ ဒ်န့ၣ် ကစီၤ ကစီၤ ကစီၤလၢတၢ်ကဖီၣ်လီၤလၢတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး မ့ၢ်အဖဲနၤကပီၤထီၣ်တထံၣ်န့ၣ် မ့ၢ်ဖိမုၣ်ဒုး အပၢ်ဖုးသံပီၢ် ပၢ်ကိးဝဲသးချ့ လၢပၢ်ကိးဝဲလီၤတီတၢ်လၢဒီး မူညီတ့ၢ်ဂၤန့ၣ်ဘျီဒုး လဲၤကွၢ်ဝဲကွၢ်အံၤ ဒီးခွါမုၣ်ဒီးတဲဝဲဒီး မ့ၢ်နဘၣ်မလီၤ နဟဲမၤလၢသးဂီၤထံးသးတကျၢၤဝဲတဂၤမူတ့ၢ် ဖဲတၢ်လိၣ် အါ တဲဝဲဒၣ်မၤကြီယါန့ၣ် ပကၠီၤထီၣ်ကဝဲက့ၤပာ်ဝဲလၢအလီၢ်လၢအကျဲဝဲတဂၤဖုမံ တုၤလၢမုၢ်ဝါထီၣ်ဃုသ့ၣ်နီၣ်ဘျီဒီး ပှၤဖိမုၣ်မၤကူၣ်တန့ၢ်ဘၣ်ဘျီဒီး ပှၤသးဟးက့ၤလီၤန့ၣ် ပှၤဟးက့ၤလံ ဒီးပှၤတနၢ်တဆိဟးက့ၤကၠီၤ ဟးက့ၤကၠီဒီးဖိမုၣ်တနၢ် အပၢ်ဖိမုၣ်တနၢ်ဆိန့ၣ် ဟးက့ၤတၢ်လၢ ဟးက့ၤတုၤလၢဘျီဒီး အါဒီးအမိၢ်ပၢ်ဟးဃုအီၤဒီး ပှၤတီမ့ၢ်လဲၤဝဲဒၣ် သးလဲၤလူၤတဝီဖျၢၣ်န့ၣ် ပၢ ဝါက့ၤန့ၣ်တဝီ တဝီဖျၢၣ်န့ၣ် တၢ်ပိာ်မုၣ်ဂၤန့ၣ်ဒုး မတၤလဲၣ် သ့ၣ်ညါသးတယါတဂၤ တဝီပူၤ တၢ်န့ၣ်ပှၤတဲအီၤပှၤတဂ့ၤပှၤတဝါဘၣ် မ့ၢ်ဘၣ်လဲၣ် မ့ၢ်လီၤ မ့ၢ်တထံၣ်န့ၣ်ဒုး ဒ်သိးလၢအဝဲဒၣ် မုဆိဆီဖါသူအီၤဒုး မၢလီၤပုၢ်လံနၤ ပှၤမၢလဲၤအိၣ်ခိးလၢန့ၣ်ဒုး ပှၢ်ဖိမုၣ်တဒုဒုး ပှၢ်တထံၣ်လၢဟိးထီၣ်ထံၣ်အီၤဒုး ပှၤတဂၤဒုး မ့ၢ်ချုးဒုးအီၣ်ခဲလၢာ်ပျၢ်ဝဲအလီၢ်ဒုး ဝဲဝဲဟးက့ၤတုၤတုၤလဲၣ် အတုၤလၢအဝဲပျၢ်ပျၢ်လီၢ်ဘျီ အီၤနုာ်လီၤတဝီ ခဲမုၢ်နၤဃီဒုး တဝီဝဲဒုးကဘၣ်ပှၢ်တထံၣ်န့ၣ်ဝဲ မုဆိဆီဖါဂီၤသူန့ၣ် တၢ်ဝဲဟဲ ဆီဖါဂီၤန့ၣ် ဟဲတုၤညါဖဲယနၤ ဟဲတုၤဘျီဒီး တဲသကိးလိာ်သးဝဲဒၣ်ဒီး ပှၤတၢ်လဲၤန့ၣ် အတၢ်ပိာ်မုၣ်ဒီး တၢ်ပိာ်မုၣ်ဒုးတဂ့ၤဘၣ် အဝဲတဂၤတဲအီၤအိၣ်ဒီးတနၢ်တဆိမ့ၢ် တနၢ်သးကစီၤတဲဝဲဒၣ် ဟးကစီၤဒီးပှၤတနၢ်န့ၣ် ဟးကစီၤဒီးပှၤတနၢ်ဘျီဒုး တထံၣ်န့ၣ်ဒုး ဟးက့ၤတုၤလံ တထံၣ်န့ၣ်ဒုး ဟးက့ၤတုၤဘျီဒီး ပှၢ်တဲဝဲဒၣ် န့ၣ်ဒ်သိးလၢမုဆိဆီဖါဂီၤန့ၣ် သ့ၣ်ညါဒၣ်ယဲဘံၣ်လီၤမဲာ် ပိာ်ဖဲနၤသၣ်န့ၣ်အဂ့ၤန့ၣ် ဝဲဃ့ဝဲဒၣ်ဖဲနၤ ဝဲဒၣ် ပှံၢ်ဒံၣ်ဒီးဒၣ် နလဲၤလုၢ်န့ၣ်န့ၣ် နဟးကၠီၤဖဲနၤတဘိ အမ့ၢ်အဝဲဘံၣ်လီၤမဲာ်ဝဲထံးလီၤ ဟ့ၣ်လီၤသးလံ ကၢ်ကမှံလီၤလၢဟဲအီၣ်ဒၣ်န့ၣ် တၢ်ကယါမုၢ်နီၢ်ဒုး ဝဲတဂၤဃီမၤသ့မးအံၤ ဝဲတဂၤဟ့ၣ်လီၤဝဲဖဲနၤပျံၤဘိ ဟ့ၣ်လံ တထံၣ်န့ၣ်ဒုး ပှၢ် တထံၣ်န့ၣ်ဒုး ဟ့ၣ်လီၤဘျီဒုး အိၣ် ထံၣ်န့ၣ်ဒုး အိၣ်ဝဲဖဲန့ၣ်ဘျီဒုး ပှၤတ့လီၤန့ၢ်ဒီးအလီၢ်တလိၣ်ယဲနၤ မုဆိဆီဖါဂီၤန့ၣ် ပှၤတ့လီၤန့ၢ်ဒီးကျိဒီးအတမူအတကိးလဲၤမံဖိယဲနၤ တထံၣ်န့ၣ် တထံၣ်န့ၣ်ဒုး တကိးမူပှၢ်ဟဲလီၤလံ ထံၣ်န့ၣ်ဒုး ဖးဖီမုၢ်တကွၢ်မုၢ်ဘူးထီၣ်လၢမုၢ်ကဝါဒုး ပှၢ်ထွံၣ်မီထိးခူထွံၣ်အူယူၤတပၢၢ် ထံၣ်န့ၣ်ဒုး တၢ်တဒုန့ၣ်လီၤဆီဆီအံၤလီၤ တၢ်နါဝဲဒုန့ၣ် ပှၢ်ဟဲလီၤတထံၣ်ဃီ တၢ်တဒုန့ၣ်ဒုး က့ၤဒံးလၢအလီၢ်ဒံး အဝဲတၢ်ဖိဒုန့ၣ် တၢ်နါဒုဟဲလီၤဝဲတုၤဘူၣ်န့ၣ် ဟဲလီၤပှၤကညီပှၢ် သူဝဲတပူသ့ၣ်န့ၣ် ဟးဆှၣ်ဒူပှၤဆှၣ်ဝီလံ ထံၣ်န့ၣ်ဒုး ဟးဆှၣ် ဆှၣ် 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 အိၣ်ဝဲထံၣ်ကၠိဃီတၢ်လၢန့ၣ်တဒုန့ၣ် ဘၣ်ဒီးဘီၣ်သိၣ်နၤတဲလီၤသး ပှၢ်ထံၣ်န့ၣ် ဝဲဘံၣ်လီၤမဲာ်ဝဲကွၢ်အါအါ ဘီၣ်သိၣ်ဒုဒု ဘၣ်မၤမုၢ်နီၢ်တထံၣ်ဃီန့ၣ်ဒုး ဝဲတဲသးကခးလီၤ တဲတကိး တကိးတဲအီၤခးတကိး တထံၣ်ဃီ အဝဲခးတကိးဒီးအကျိန့ၣ် အဖးအိၣ်ဒီးဒ်ဃီန့ၣ် တၢ်လီၤမၢ်ပုၢ် ပှၢ် တၢ်အံၤဒုး တၢ်ဝဲဒုး တၢ်တကိးနၢၤပှၤ နတဲဝဲတၢ်တဒုမတၤဒုလဲၣ် အံၤဘျီဒုး တၢ်တကိးနၢၤဘျီဒုး ပှၢ်ထံၣ်န့ၣ်ဒုး ဝဲမၤတဘၣ်နီတလိၣ်ဘၣ် တၢ်တကိးဒုးနၢၤ ဝဲခးဝဲခံဘျီဒုး တၢ်အီၣ်တၢ်ချုးတၢ်က့ၤထီၣ်ကၠီၤ ဟီၣ်ထီၣ်ဖျုတဒုနၤဒီး ပှၤက့ၤထီၣ်ကၠီၤန့ၣ်ဒုး တဲဝဲပကဘၣ်လဲၤခိးဒီး ထံၣ်န့ၣ်ဒုးတ့လီၤတကိးလံ ထံၣ်န့ၣ်ဒုး ပှၤတဝီတဖျၢၣ်န့ၣ် ပတၢ် အဝဲဒၣ်က့ၤထီၣ်ကၠီၤန့ၣ်ဒုးဃီတကိးဒုးဝဲတၢ်အံၤသံးကဲထီၣ်ဘီၣ်သိၣ်ဒီး အထူလၢန့ၣ်ဘျီ ကဲထီၣ်ဝဲဘီၣ်သိၣ်ဘျီထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်မၤသ့ဧါနၤ ပှၤဆီဖါဂီၤတဲဒုးတလိၣ်ဘၣ်ဒုး ဘၣ်ကိၢ်ဘၣ် မ့ၢ်တထံၣ်န့ၣ်ဒုး ကဘၣ်ဟဲအိၣ်က့ၤအီၣ်အတၢ်ထိးန့ၣ်လၢာ်ဘျီဒုး ပှၤတၢ်န့ၣ်တၢ်ဟဲလီၤဒိးလံ နၤ ဖုသံးကဲထီၣ်ဘီၣ်သိၣ်န့ၣ်ဒုး ဟဲလီၤ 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 ဟဲလီၤဘျီဒုး ဒ်သိးလၢမုဆိဆီဖါဂီၤ ပှၤအထူတယါယလဲၤဒၣ်န့ၣ် ကဲထီၣ်ဘီၣ်သိၣ် မ့ၢ်တဲလၢအံၤသံးအစိၤ အံၤသံးမ့ၢ်အိၣ်လံအဖဲန့ၣ် အိၣ်တလၢတဂီၤ ယတယာ်တဘၣ်လံဘၣ် တၢ်ပှၤတဲဝံၤယၤကန့ၣ် ယကဘၣ်တဲယၤန့ၣ် မ့ၢ်တထံၣ်န့ၣ်ဒုး အဝဲကွၢ် ဟဲလီၤလံနၤ တဲဝဲဒၣ်တမူသ့ကိးသ့ ဟးဆှၣ်ထွံၣ်မီၤထိးခူလၢအကၠိဟဲန့ၣ် ထွံၣ်မီၤသီဧၢ ဟးလၢန့ၣ် မီၤကလၢၤပာ်ပှၤဂဲၤထၢၣ်ကျိာ်တၢ်တကျိာ်သ့ ဟဲကစီၤတၢ်ဃဲ ဃဲဒ်သိးလၢမုဆိဆီဖါဂီၤန့ၣ် တဲအီၤန့ၣ် ဝဲဖ့ၣ်တဲာ်ညီဖဲနၤသၣ်န့ၣ်ဖျၢၣ်န့ၣ် ဖ့ၣ်တဲာ်ညီဖဲနၤသၣ်ဘျီ အဝဲသံးလီၤဝဲဒၣ်လၢအကျိပျီပူၤလီၤန့ၣ် ပျၢ်လီၤညီရူၤရူၤတူၤလီၤဒုး ဝဲကစီၤလီၤဒ် တဘီၣ်သိၣ်ဟဲကစီၤ အဝဲကစီၤန့ၣ် နၤန့ၣ် ဒီးသရၣ်ခးဝံၤထံၣ်နၢ်တကးထံန့ၣ်ဒီးဖဲနၤသၣ်န့ၣ် ကျဲလီၤဒ်န့ၣ် ကိးပသူထီၣ်ဝဲန့ၣ် အ့ၣ်လၢ်စံၣ်ဖိရံၤကွံာ်ဖဲန့ၣ်ဘျီဒုး သံ အံၤဝဲန့ၣ်န့ၣ် သံလီၤဒီးလဲၤကွၢ်တကူသ့ၣ်န့ၣ်ဒုး အံၤအံၤ အံၤဒီးတၢ်အံၤဖုအံၤသံ ပှၤနးဖဲလၢပှၢ်ပူၤတၢ်ဘီဒီးကနးညါကဲဒီး သံအခိၣ်သၣ်ဃံဒုးဘီၣ်သိၣ် အခံတကုာ်ဂီၤဒုးအခီၣ်ဒုး ပှၤကညီဒၣ် ဒ့ၣ်ဒံး ထံၣ်န့ၣ် နအီၣ်ဒီးနီတဘူၣ် မၤတဘူၣ်နီတလိၣ်လၢၤဘၣ် ထံၣ်န့ၣ်ဒုး ပှၤလဲၤခူၣ်လီၤဘါဘၢဝဲပုၢ်သံးပၢ်န့ၣ် ပှၤလဲၤခူၣ်လီၤဘါဘၢအီၤဝံၤလံ တထံၣ်န့ၣ်ဒုး တထံၣ်န့ၣ်ဒုး တဲဝဲဒၣ်တမူတကိးသ့ၣ်ဧၢ ကအိၣ်ဘီၣ်ဘၣ်အိၣ်ညီဘၣ်လီၤက့ၤဧါသု တထံၣ်န့ၣ်ဒုး အိၣ်ဒီးဖဲန့ၣ်ကခုဒါဝဲဒၣ် မူဆိဆီဖါဂီၤကက့ၤလီၤ ဘျီဒုး ဟဲလီၤဒီးတၢ်မုၣ်တဂၤန့ၣ် ဖိမုၣ်တဂၤဟဲလီၤဒီး ဟဲလီၤလၢပှၤတဝီပူၤန့ၣ် ဟဲလီၤလၢပှၤတဝီပူၤဘျီ ဟးလိာ်ကွဲလၢပှၤကျါ လိာ်ကွဲအသးလၢဖိဒံဖိသၣ်ဃဲ ဃဲဃဲန့ၣ် ထိၣ်လီၤကဲထီၣ်သးပှၢ် တထံၣ်န့ၣ်ဒုး ပှၤခးခးမီကဲ ဘှဲမုၢ်ငါလီၤအီၣ်တၢ်နၤ အိၣ်ဝဲတဲပှၤဖိယံာ်ဘျီဒုး ပှၢ်ပှၤသ့ၣ်ညါထွဲန့ၢ်အီၤလံ တထံၣ်န့ၣ်ဒုး ဖိသၣ်တဂၤဒ်သိးပှၤကူပှၤကညီ အဝဲစံၣ်လံ နၤတထံၣ်န့ၣ်ဒုး အဝဲစံၣ်ခိသူၣ်ဘျီဒုး ပှၢ်မုၢ်ဟါအီၣ်ဘၣ်မ့ၤဒီး ဟဲလီၤဝဲန့ၣ် တထံၣ်န့ၣ်ဒုး ပှၢ်ဝဲတဂၤယၤ ဒီးလူၤချံန့ၣ် အၢၣ်ဝဲခးအီၤ ဒီးခးတဘၣ်အူထီၣ်တၢ်အူခးတဘၣ်ဘၣ် နၤတထံၣ်န့ၣ်ဒုး မုၢ်နၤဂီၢ်ဟဲလီၤလံ ဟးဖျါဝါ ဝါန့ၣ် ဝဲခးဒီးကျိချံန့ၣ် အခါအူလူၤချံန့ၣ်တဘၣ်ဘၣ် အၢၣ်ဝဲတဘျီဘျီယါန့ၣ် ခံဘျီဘျီကါန့ၣ် နီၢ်နၤတဲပၠးတၢ်န့ၣ်ဒုး အဝဲမၤကဘၣ်ဘၣ် ကဲန့ၣ်ဘျီခံဘျီယါန့ၣ်ဘျီဒုး ပှၢ် မၤဝဲတုၤအဘၣ်လၢၤဒီးထံၣ်န့ၣ်ဒုး ပှၢ်ထံၣ်န့ၣ်ဒုး ဒ်သိးလၢဝဲတၢ်ကူၣ် အဝဲတၢ်အိၣ်က့ၤတဝီလီၤနၤထံၣ်န့ၣ်ဒုး တထံၣ်န့ၣ်ဒုး အဝဲတၢ်န့ၣ်ဒုး အိၣ်တီၢ်က့ၤဝဲဒၣ်တဘျီ ယဘျီဒရၣ်ဟဲလီၤဒီးတဘျီဒုး ဒရၣ်ကယၤယဲလီၤနၤထံၣ်န့ၣ် ဒီးဟဲလီၤတဘျီဒုး နဒရၣ်ခးဘျီဒုး ထံၣ်န့ၣ်ဒုး ဖိမုၣ်တဒုန့ၣ်ဒ့ၣ်လံ တထံၣ်န့ၣ်ဒုး သံဘျီဒုး တဲဝဲဒၣ်ပှၤဒူဖိတဝီဖိဧၢ တဲဝဲဒၣ် အအံၤဒုး တဲဝဲဒၣ်သုကအိၣ်ဘၣ်က့ၤလၢအမုာ်ယုၢ်ဘၣ်ဒီး တဲဝဲဒၣ် တဘျီညါဒုး ဖုသးပှၢ်ဒ့ၣ်ဝဲတကဲလၢာ်လံ ထံၣ်န့ၣ် လိာ်ကဲအသးတမံၤဝံၤတမံၤ ဖိသ့ၣ်လံၤသ့ၣ်ဧၢ တဒုး ဖုဖုမ့ၢ်လးဒုး ပှၤတဲကၠီၤဂီၤ တၢ်လၢပျၢၤတုၤဖဲအံၤလီၤ ဆီဖါသူဆီဖါဂီၤ တုၤဖဲအမၤသံက့ၤဖိမုၣ်ဘျီဒုး အကတၢၢ် ဖဲတၢ်တလိၣ်လီၤ ပှၤကညီလၢကနၣ်ဖုမ့ၢ်လးတၢ်လၢပျၢၤန့ၣ် အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ ပူၤဆူးပူၤဆါ ပူၤသံပူၤပှၢ် မၤသ့အီၣ်အိၣ်မၤထီၣ်ထီ ကိးဂၤဒဲး တၢ်ဘျုးလီၤနီၤ ဖိသ့ၣ်